လံာ်ခံမိၤၡ့ အဆၢဒိၣ် 30, ဒီးနဘၣ်မၤတၢ်လုၢ်လီၢ်လၢတၢ်ဆိၣ်က့ၤတၢ်နၢမူအဂီၢ်လီၤ. အထီတပျၢ်, ဒီးအဒီဃီၤတပျၢ်, ဘၣ်အိၣ်ဒီးအနၢၣ်လွံၢ်နၢၣ်ဒ်သိးသိးလီၤ. ဒီးအကစီၤထီၣ်ခံပျၢ်, ဒီးအနၢၤတဖၣ် ကဘၣ်မၤအသးလၢတၢ်တမံၤဃီလီၤ. ဒီးနဘၣ်ပီၤဒီးထူစီလၢအဖီခိၣ်, ဒီးလၢအကပၤဝးတရံးအီၤ, ဒီးအနၢၤတဖၣ်န့ၣ်လီၤ. နဘၣ်တ့အခိၣ်သလုးထူဝးတရံးအီၤလီၤ. ဒီးနဘၣ်တ့အကွီၤထူခံကွီၤလၢအခိၣ်ကျီၤဖီလာ် လၢအနၢၣ်ခံနၢၣ်အဃၢၤလီၤ. နဘၣ်တ့အီၤလၢအကပၤခံခီအလိၤလီၤ. ဒီးကကဲထီၣ်အလီၢ်လၢနီၣ်ယိာ်ဘိအဂီၢ်, ဒ်သိးပှၤကစိာ်ထီၣ်အီၤလီၤ. ဒီးနဘၣ်မၤအနီၣ်ယိာ်ဘိလၢတ့ဖှ့ၡံးတၢ်, ဒီးပီၤလၢထူလီၤ. ဒီးနဘၣ်မၤအီၤလၢတၢ်ဘျးထီၣ်အသးအမဲာ်ညါ, လၢအအိၣ်လၢတၢ်အၢၣ်လီၤအီလီၤအတလါအဃၢၤ, လၢတၢ်မၤပူၤဖျဲးအလီၢ်အမဲာ်ညါ, လၢအအိၣ်လၢတၢ်အၢၣ်လီၤအီလီၤအဖီခိၣ်န့ၣ်, ဖဲယကဟဲသဂၢၢ်နၤလီၤ. ဒီးစီၤအၤဟရိၣ်ဘၣ်ဆိၣ်က့ၤတၢ်နၢမူလၢအဖီခိၣ်ကိးဂီၤဒဲးလီၤ. တုၤအကတဲာ်ကတီၤမ့ၣ်အူဒၢတဖၣ်န့ၣ်ဒီး, ဘၣ်ဆိၣ်က့ၤတၢ်နၢမူလၢအဖီခိၣ်လီၤ. ဒီးတုၤစီၤအၤဟရိၣ်ဒွဲၣ်ထီၣ်မ့ၣ်အူဒၢတဖၣ်လၢမုၢ်ဟါဒီး, ဘၣ်ဆိၣ်က့ၤတၢ်နၢမူလၢအဖီခိၣ်လီၤ. မ့ၢ်တၢ်ဆိၣ်က့ၤနၢမူတထံၣ်ဃီလၢယွၤအမဲာ်ညါလီၤ. လၢသုစၢၤသုသွဲၣ်အစိၤစိၤအဃၣ်ဃၣ်လီၤ. ဒီးတၢ်ဆိၣ်က့ၤနၢမူ လီၤဆီမ့ၢ်ဂ့ၤ, တၢ်လုၢ်မ့ၣ်အူမ့ၢ်ဂ့ၤ, တၢ်မၤဘူၣ်ကိၣ်မ့ၢ်ဂ့ၤ, ဆိၣ်က့ၤလၢအဖီခိၣ်တဂ့ၤ, ဒီးလူလီၤတၢ်လုၢ်အီလၢအဖီခိၣ်တဂ့ၤ. ဒီးစီၤအၤဟရိၣ်ဘၣ်မၤတၢ်ပူၤဖျဲးတၢ်လၢအနၢၤအဖီခိၣ် လၢတၢ်မၤပူၤဖျဲးတၢ်ဒဲးဘးအသွံၣ်န့ၣ် တနံၣ်တဘျီလီၤ. တနံၣ်တဘျီန့ၣ် ဘၣ်မၤတၢ်ပူၤဖျဲးတၢ်လၢအဖီခိၣ်လီၤလၢသုစၢၤသုသွဲၣ်အစိၤစိၤအဃၣ်ဃၣ်လီၤ. မ့ၢ်တၢ်စီဆှံကတၢၢ်လၢယွၤအဂီၢ်လီၤ. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, တုၤနဂံၢ်ပှၤအံၣ်စရ့လးဖိဒီး ဒ်အတၢ်ဂ့ၢ်အိၣ်ဝဲအသိးန့ၣ်, ပှၤဘၣ်ဟ့ၣ်ယွၤလၢတၢ်ပှ့ၤက့ၤအသးတဂၤလၢအဂီၢ်ဒၣ်ဝဲ, တဂၤလၢအဂီၢ်ဒၣ်ဝဲ, ဖဲနဂံၢ်အီၤဒ်သိးတုၤနဂံၢ်အီၤဒီး တၢ်သံသတြိာ်အသုတဘၣ်အီၤတဂ့ၤန့ၣ်လီၤ. ဒီးဘၣ်ဟ့ၣ်အအံၤ, ကယဲၢ်ပှၤလၢအခီဂာ်ဆူ ပှၤဘၣ်တၢ်ဂံၢ်အီၤအကျါ တဂၤလၢ်လၢ်န့ၣ်, ဘၣ်ဟ့ၣ်စ့ဖးဖီၡက့လး, ဒ်အလီၢ်စီဆှံအၡက့လးအသိး, 1 ၡက့လးန့ၣ်မ့ၢ်က့ရၤ 20 လီၤ. ဖးဖီၡက့လးန့ၣ် ကကဲထီၣ်တၢ်မၤဘူၣ်ယွၤလီၤ. ကယဲၢ်ပှၤလၢအသးပှၢ်အနံၣ် 20 ဒီးအါန့ၢ်အနံၣ်တက့ၢ် လၢအခီဂာ်ဆူ ပှၤဘၣ်တၢ်ဂံၢ်အီၤအကျါကိးဂၤဒဲးန့ၣ်, ဘၣ်မၤဘူၣ်တၢ်လၢယွၤလီၤ. တုၤသုမၤဘူၣ်တၢ်လၢယွၤ ဒ်သိးသုကမၤတၢ်ပူၤဖျဲးလၢသုသးအဂီၢ်ဒီး, ပှၤအထူးအတီၤတဟ့ၣ်ဘၣ်အါန့ၢ်ဖးဖီၡက့လးဘၣ်, ဒီးပှၤဖှီၣ်ဖိယာ်ဖိတဟ့ၣ်ဘၣ်စှၤန့ၢ်အဝဲန့ၣ်ဘၣ်လီၤ. ဒီးနဘၣ်ဟံးန့ၢ်တၢ်မၤပူၤဖျဲးတၢ်အစ့လၢပှၤအံၣ်စရ့လးဖိအစုပူၤ, ဒီးပာ်အီၤလၢတၢ်အိၣ်ဖှိၣ်အဒဲအတၢ်မၤအဂီၢ်, ဒ်သိးအကကဲထီၣ်တၢ်သ့ၣ်နီၣ်က့ၤလၢပှၤအံၣ်စရ့လးဖိအဂီၢ် လၢယွၤအမဲာ်ညါ, ဒ်သိးအကမၤတၢ်ပူၤဖျဲးလၢသုသးအဂီၢ်လီၤ. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, နဘၣ်တ့သရၣ်တိၢ် အိၣ်ဒီးအခီၣ်တိၢ် ဒ်သိးပှၤကသ့စီတၢ်လီၤ. ဒီးနဘၣ်ပာ်အီၤလၢတၢ်အိၣ်ဖှိၣ်အဒဲဒီးတၢ်လုၢ်လီၢ်အဘၢၣ်စၢၤ, ဒီးနဘၣ်ဒၢနုာ်ထံလၢအပူၤလီၤ. ဒီးစီၤအၤဟရိၣ်ဒီးအဖိခွါတဖၣ် ဘၣ်သ့စီအစုဒီးအခီၣ်လၢအပူၤလီၤ. တုၤအလဲၤနုာ်လၢတၢ်အိၣ်ဖှိၣ်အဒဲပူၤဒီး ဘၣ်သ့စီတၢ်ဒီးထံ, ဒ်သိးအသုတသံတဂ့ၤ. ဒီးတုၤအဟဲဘူးဒီးတၢ်လုၢ်လီၢ် ဒ်သိးအကမၤတၢ်အခ့အပှၤတၢ် ဒ်သိး အကဆိၣ်က့ၤတၢ်ဒီးမ့ၣ်အူလၢယွၤအဂီၢ်န့ၣ်လီၤ. ဘၣ်သ့စီဆှံဒီးအခီၣ် ဒ်သိးအသုတသံတဂ့ၤလီၤ. ဒီးကကဲထီၣ်တၢ်အလုၢ်အလၢ်လီၤစိၤလီၤထီလၢအဂီၢ် လၢအဝဲဒၣ်ဒီးအချံအသၣ် လီၤလၢအစၢၤအသွဲၣ်အစိၤစိၤအဃၣ်ဃၣ်လီၤ. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, နဲဒၣ်အံၤဟံးန့ၢ်တၢ်နၢမူအခိၣ်ကျၢၢ်တဖၣ်, မူရးလၢဟဲထီၣ်ဒၣ်အတၢ်လီၤတယၢၢ် ရှ့က့လး 500, ဒီးကဒါရါနၢမူဖးဖီတၢ်န့ၣ် 250, ဒီးလီၢ်ဟ့ၣ် ရှ့က့လး 250, ဒီးကဒါရါ ရှ့က့လး 500, ဒ်ရှ့က့လးဘၣ်ဃးဒီးတၢ်လီၢ်စီဆှံအသိးန့ၣ်, ဒီးတ့စးယံာ်သိတဟံၣ်လီၤ. ဒီးနဘၣ်မၤအီၤလၢတၢ်ဖှူစီဆှံအသိး, ဒီးနဘၣ်တိၢ်မၤဃါဃုာ်အီၤဒ်ပှၤတိၢ်မၤဃါဃုာ်တၢ်နၢမူဖိမၤဝဲအသိးန့ၣ်လီၤ. ဒီးကကဲထီၣ်တၢ်ဖှူစီဆှံလီၤ. ဒီးနဘၣ်ဖှူတၢ်အိၣ်ဖှိၣ်အဒဲလၢအီၤ, ဒီးတၢ်အၢၣ်လီၤအီလီၤအတလါ, ဒီးစီၢ်နီၤခိၣ်, ဒီးအလီခီခဲလၢာ်, ဒီးမ့ၣ်အူဒၢမိၢ်ပှၢ်ဒီးအတၢ်ဖိတၢ်လံၤ, ဒီးတၢ်ဆိၣ်က့ၤနၢမူအတၢ်လုၢ်လီၤ. ဒီးတၢ်လုၢ်မ့ၣ်အူအတၢ်လုၢ်လီၢ်, ဒီးအတၢ်ဖိတၢ်လံၤခဲလၢာ်, ဒီးသရၣ်တဖျၢၣ်ဒီးအခီၣ်လီၤ. ဒီးနဘၣ်မၤစီဆှံအီၤ ဒ်သိးအကကဲထီၣ်တၢ်စီဆှံကတၢၢ်လီၤ. ကယဲၢ်တၢ်လၢအထိးဘၣ်အီၤတမံၤလၢ်လၢ်န့ၣ် ကကဲထီၣ်တၢ်စီဆှံလီၤ. ဒီးနဘၣ်ဖှူစီၤအၤဟရိၣ်ဒီးအဖိခွါတဖၣ်, ဒီးမၤစီဆှံအီၤ ဒ်သိးအကမၤပှၤလုၢ်တၢ်အဒိၣ်အတၢ်လၢယဂီၢ်လီၤ. ဒီးနဘၣ်ကတိၤတၢ်ဒီးပှၤအံၣ်စရ့လးဖိ, ဒီးစံးဘၣ်အီၤ, အအံၤကကဲထီၣ်တၢ်ဖှူစီဆှံလၢယဂီၢ်လီၤလၢ သုစၢၤသုသွဲၣ်အစိၤစိၤအဃၣ်ဃၣ်လီၤ. လူလီၤအီၤလၢပှၤကညီအညၣ်လိၤတဂ့ၤ, မၤတၢ်လီၤဂာ်လၢအီၤဒ်အလီၤတယၢၢ်အသိးန့ၣ်တဂ့ၤ, မ့ၢ်တၢ်စီဆှံလီၤ. ကကဲထီၣ်တၢ်စီဆှံလၢသုမဲာ်ညါလီၤ. ပှၤလၢအတိၢ်မၤဃါဃုာ်တၢ်လီၤဂာ်လၢအီၤ, ဒီးပှၤလၢအပာ်အီၤတနီၤလၢပှၤတခီဘီမုၢ်အလိၤတဂၤဂၤန့ၣ်, ကဘၣ်တၢ်ဒိးတဲာ်ကွံာ်အီၤ, ဒီးအပှၤကလုာ်ဒၣ်အီၤန့ၣ်လီၤ. ဒီးယွၤစံးဘၣ်စီၤမိၤၡ့, ဟံးန့ၢ်တၢ်နၢမူတဖၣ်, သ့ၣ်နၤတဖၣ်အထုးဒီး သ့ၣ်ၡဃ့လ့းအထုး, ဒီးသံခိၣ်ဝါတၢ်နၢမူသ့ၣ်တဖၣ်ဒီး လီဘၣ်တက့ၢ်. ဘၣ်အိၣ်လီၤတယၢၢ် တမံၤဒီးတမံၤထဲသိးသိးလီၤ. ဒီးနဘၣ်မၤအီၤလၢတၢ်နၢမူလၢအမၤအသးဒ်ပှၤတိၢ်မၤဃါဃုာ်တၢ်နၢမူဖိမၤဝဲအသိးန့ၣ်, မၤဝဲဒီးအံသၣ်န့ၣ် စီဝဲဆှံဝဲလီၤ. ဒီးနဘၣ်တိၢ်သဘှံးအီၤတနီၤ, ဒီးပာ်အီၤလၢတၢ်အၢၣ်လီၤအီလီၤအမဲာ်ညါ, လၢတၢ်အိၣ်ဖှိၣ်အဒဲပူၤ ဖဲယကဟဲသဂၢၢ်နၤ, ဒီးကကဲထီၣ်တၢ်စီဆှံကတၢၢ်လၢသုမဲာ်ညါလီၤ. ဒီးတၢ်နၢမူလၢနဘၣ်မၤအီၤန့ၣ်, မၤလၢသုဂီၢ်ဒၣ်သုဝဲ ဒ်အလီၤတယၢၢ်အသိးန့ၣ်တဂ့ၤ. ကကဲထီၣ်တၢ်စီဆှံလၢယွၤအဂီၢ်လၢနမဲာ်ညါလီၤ. ပှၤလၢအမၤတၢ်ဒ်န့ၣ်အသိး, ဒ်သိးအကနၢအီၤတဂၤဂၤန့ၣ်, ကဘၣ်တၢ်ဒိးတဲာ်ကွံာ်အီၤ, ဒီးအပှၤတကလုာ်ဒၣ်အီၤန့ၣ်လီၤ.